တနၤ, ပဘၣ်စံၣ်ညါလၢနိၣ်ဒ့ကၠီၤမဒုနၤ, နဘၣ်စံၣ်ဒီးခီလၢ်, ပှၤစံၣ်ပျဲထီၣ်ခါချၢန့ၣ်, ပှၤညီ 200 ဘျဲၣ်န့ၣ် ထီၣ်တၢ်မၤလိန့ၣ်, ပှၤကဲအီၣ်သုးခါခဲလီၤ ဟးလၢခီၣ် အထီၣ်ကစၢၢ် အတထီၣ်လၢအခီၣ်လၢ်လဲၣ်. ကတဲနၤ, အနမ့ၢ်န့ၣ် ပထီၣ်တၢ်မၤလိဃါ ပအီၣ်ဃၢမ့ၤတံၢ်အုၣ်ဒီး တခိးလၢ်ပာ်လဲၣ်, ပတကိးညါဟဲက့ၤထူပှၤကၠိန့ၣ်, ပဘၣ်လဲၤခိၣ်လီၤလၢမၤနပျီန့ၣ် ပဘၣ်ခိၣ်လီၤဟဲက့ၤ, ဘၣ်တကျိဖးဒိၣ်န့ၣ် လီၤကရဲပီၤပဲဝဲဟဲကၠီလၢကၠိန့ၣ်, ဝဲတၢ်မၤလိပှဲၤ ဝဲတဲအဒိတၢ်လၢခံ, လဲၤခိၣ်လီၤကၠီဝဲ ပကၠီထီၣ်လၢ ကိးမုၢ်ဒိၣ်ကၠိန့ၣ်, အညါညါအိၣ်ပူၤကဲပူၤကဲ အခိၣ်လၢဃံမးနထံၣ်လီၤဟဲက့ၤညါ, တဲ ဗိုလ်မှူးထူစ့မၤနၢ်ဟူဘၣ်မံၤဘၣ် န့ၣ် ခါတကျၢၤအီၣ်တၢ်ယဲၢ်ဒီး အအီၣ်ဘူၣ်ဝဲလၢကစၢ်တကိး အီၣ်ဘူၣ်ဝဲ, ဒီးနပှၤတဲအါ, ဒီးနဟဲက့ၤတဂၤန့ၣ် အနၢအုၣ်လၢအညၣ်ဘၣ်န့ၣ် ဟဲက့ၤ ပှၤဟဲက့ၤကၠီန့ၣ်, အဝဲပှၤဟဲက့ၤကၠီဘၣ်လၢ ပှၤထီၣ်လၢဘၣ်လၢပှၤမံဘှ့ၣ်ဒံး ပှၤကၠီ အိၣ်ခိးဘၣ်နီတမံၤဘၣ်. ပူဝဲဖုပှၢ်ယံ တၢ်ဖီၣ်တၢ်နး တၢ်ဖီၣ်တၢ်ယၤ ပထံၣ်ဘၣ်ဘျဲၣ်လံ တၢ်ပတမၤ လၢတုၤခဲခါအံၤလီၤ မ့ၢ်အီၣ်ဘၣ်မံၤဒီး ညၣ်အုၣ်ထံတကဲဟးပာ်လီၤဝဲတံၢ် တၢ်ဘၣ်တၢ်ကီတၢ်ခဲလံဒွးတဘၣ်လဲၣ်. ဟါ, ကၠီဆံး, ပှၤကဲသုးလၢခဲခါလီၤ အဟးလၢခီၣ်တသ့ဘၣ်နၤလဲၣ်နၤ, ကဒွးတဘၣ်လဲၣ်. နဘိၣ်မူစ့ဘိ အီၣ်ခီလီပယီၤက့, အက့ၤထဲအဟံၣ်ကရၢၢ်ဟးမၤဒီးစဲးဖျၢၣ် စဲးချီၣ်နီဖျၢၣ်, ပျးလီၤဝဲလၢကၠီမဒု, ယကွၢ်တၢ်, နဒိးန့ၣ်, ပအမဲရကၤပကျီနီၣ်ဒီး, ပကျီနီၣ်ပဒၢးပယါစဲးခိၣ်ဒီး အဝဲအနိထီၣ်အစဲးဘၣ်တဘၣ် အစဲးသံဒ်အဝဲနိထီၣ်တဘၣ်, အဘီလံကးဘၣ်လၢနိထီၣ်န့ၣ်, အဝဲစဲးကျီနီၣ်အိၣ်ဒီးအဘိဖးထီတခါန့ၣ်, အိၣ်ဒီးကီၢ် အိၣ်ဒီးကီၢ်တခါ ပှၤပံပာ်ထီၣ်ကတၢၢ်လီၤဖဲန့ၣ်ဘၣ်ကျီတဲာ်နီၣ်ခါန့ၣ်, ပမိၢ်စ့ဘီထုးလီၤစဲးမးတဘၣ်ဘၣ်, အဘီလံကးမဒုဘၣ်လၢနိထီၣ်ဘၣ်လၢထုးထီၣ်န့ၣ် တၢ်သးပှၢ်လံတၢ်ယီၢ်လီၤကမျိာ်ဖဲန့ၣ်မးမးလီၤ. နမ့ၢ်က့ၤဖီၣ်မူဒါကွၢ်, နက့ၤလီၤနံၣ်ပှဲၤထိလဲၣ်. နကွဲးထူဝ့ၢ် ပဒိၣ်တၢ်ပဒိၣ်လီၤမး, ပဒိၣ်ကွဲးထူဝ့ၢ် ပဒိၣ်တၢ်ဒိၣ်မူ ပဒိၣ်ရီကၢ ပဒိၣ်ကၠီမဒုဘၣ်နၤ, နဒိၣ်ကတၢၢ်လၢ နတၢ်ကတိၤခိၣ်ဒုး နတၢ်ကတိၤခိၣ်မ့ၢ်ဝံၤဒီး ပှၤကဘၣ်ဝံၤသၢ, နတၢ်ကတိၤခိၣ်တဝံၤလီၤ. ယထံၣ်ယါမးတဘၣ် ပှၤဒိၣ်န့ၣ်, ဖုဘိးမၠးသံဘျီ ဟဲကတၢၢ်ထီၣ်ဒီဒူၣ်, ဖုဘိးမၠးအ့ၣ်ဃာ်လဲၤလဲၤ, ဖုဘိးမၠးသံဒီး ယထံၣ်အ့ၣ်ဃာ်ကတၢၢ်ထီၣ်နီတဒုဘၣ်, ဖဲဖုဘိးမၠးသံလီၤ အ့ၣ်ဃာ်ကတၢၢ်ထီၣ်ဒီဒူၣ်, တဘျီညါဖုဘိးမၠးသံလီၤ ဟဲကတၢၢ်ထီၣ်တိတံၢ်ယၤ တိတဲာ်ကဲသုးခိၣ်ကျၢၢ်လၢအမဲရကၤကီၢ်ပူၤ ယၤပာ်ဒီးမူတီတီဒီး အဝဲစီၤကပီၤလဲၤလဲၤဒီးဆ့သးယီၤ ယၤပာ်ဘၣ်, ယၤဒ်တကဲပှၤကမျၢၢ်ဖိလီၤမး, တဘၣ်အိၣ်ဒီးဘျၢဂၤဒီး ဟဲကတၢၢ်ထီၣ်အမဲရကၤ, နမ့ၢ်က့ၤလီၤ နသုရဲ ယကလ့ၣ်နသုကီၢ်ယူဘိလဲၤလဲၤလဲၣ်, ယတပာ်ဘၣ်နီၤ ယတကဲသုးခိၣ်နီတဘျီဘၣ်ယၤ, ယကလ့ၣ်နသုကီၢ်ယူဘိလဲၣ်, နမ့ၢ်က့ၤလီၤကစၢ်တၢ်လီၢ်န့ၣ် ယဲဒၣ်န့ၣ်အိၣ်လၢ, ယဲဒၣ်န့ၣ်အိၣ်လၢယကဲပှၤကညီလီၤမး, ပဟဲကဲလီၤ ယသ့ၣ်စးပီၤဘၣ်ယၤ, ယကစၢ်လီၤ, ယမၤယကစၢ်ဂ့ၤအီၣ်ကစၢ်ဂ့ၤလီၤ, ပမိၢ်ပပၢ်န့ၣ် မၤမ့ၢ်ဂ့ၤ ပကထံၣ်အသးလၢအဂ့ၤ, ပမိၢ်ပပၢ်န့ၣ်မၤတၢ်အသီသီဒီး ပှၤယထီၣ်လဲၣ်တခါဘၣ်လဲၣ် ယလဲၣ်တဖျၢၣ် ယကွၢ်အိၣ်နီတဂၤဘၣ်ထံၣ်, အိၣ်တဂၤခံဂၤအိၣ်လၢပှၤမံလီၤလၢယိၤကီၢ်ပူၤ, ဘၣ်ပာ်ယံၤဘၣ်ပှၤကွၢ်အိၣ်လီၤ, ယကစၢ်နၤတထံၣ်ဧါ, ယဘၣ်သးကစၢ်နၤ တၢ်လၢဝဲကျိဒိၣ်ထူန့ၣ် အဖီၣ်မူဒါမနုၤလဲၣ် ကဒ်ယကျၢၤဘၣ်, ယထးကနၣ်ဃုာ်ဝဲသးဒ်န့ၣ်, မ့ၢ်ဒၣ်လဲၤကၠီလၢဘူၣ်ထူန့ၣ် ဘူၣ်ထူကနၣ်ယၤယၤလၢဘူၣ်ထူန့ၣ်, လၢမူတီတီမးယတဲနၤ, တကျၢၤတယၤဝဲပှၤဒ်န့ၣ်